ဂီၤနံၤဟါနၤလၢအဂ့ၤ ကဒီးကိးဂၤဒဲး ဒီပုၢ်ဒီဝဲၢ်ထံဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိခံယုၢ်နီၤ. တၢ်ကစီၣ်ဖိတၢတၢတယုၢ်န့ၣ်မ့ၢ်ဝဲဒၣ်နီၤ, မူတြီၢ်ကီၢ်ရ့ၣ် သုးက့ယဲၢ် ကဘီယူၤဟဲခးလီၤတၢ်အဃိနီၤ ဒွဲၣ်လိာ်ကီၢ်ဆၣ်ကရူၢ်ခံဘ့ၣ်အပူၤ လၢသၢသီအတီၢ်ပူၤန့ၣ် ကမျၢၢ်သံဒီးဘၣ်ဒိဘၣ်ထံးဝဲနွံဂၤ, တၢ်သူၣ်ထီၣ်ဟးဂီၤကွံာ်ဝဲဒၣ် 58 ဖျၢၣ်အဂ့ၢ် အတၢ်ကစီၣ်ဖိ, ဒီးတၢ်ကစီၣ်ဖိခံယုၢ်တယုၢ်တခီန့ၣ်ကမ့ၢ်ဝဲဒၣ် ပယီၤသုးမီၤစိရိၤအသုးဖိလွံၢ်ဂၤ ဟဲက့ၤပာ်လီၤတၢ်စုကဝဲၤလၢ KNLA အစုပူၤအဂ့ၢ် အတၢ်ကစီၣ်ဖိန့ၣ်လီၤ. ခဲအံၤပကလဲၤဆိဆူတၢ်ကစီၣ်ဖိတၢတၢတယုၢ်န့ၣ်လီၤ. တၢ်ကစီၣ်ဖိတၢတၢတယုၢ်န့ၣ်မ့ၢ်ဝဲဒၣ်နီၤ KNU ကညီဒီကလုာ်စၢဖှိၣ်ကရၢ မူတြီၢ်ကီၢ်ရ့ၣ် သုးက့ယဲၢ် ဒွဲၣ်လိာ်ကီၢ်ဆၣ် ကရူၢ်ခံဘ့ၣ် သၢသီအတီၢ်ပူၤ ကဘီယူၤအဃိ ကမျၢၢ်သံ ဘၣ်ဒိဘၣ်ထံးဝဲနွံဂၤဒီး တၢ်သူၣ်ထီၣ်ဟးဂီၤပာ်ဖှိၣ်အိၣ်ဝဲ 58 ဖျၢၣ်အဂ့ၢ်န့ၣ် သ့ၣ်ညါဘၣ်လၢ လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဒွဲၣ်လိာ်ကီၢ်ဆၣ်အပူၤ လါအီကူးထီၣ် 3 သီ 5 သီဒီး 6 သီအနံၤန့ၣ် ကဘီယူၤလဲၤတ့ၢ်လီၤဝဲ မ့ၣ်ပိၢ်လၢထံသဘျုးထၣ်ကရူၢ် ထံလီၤသ့းထၣ်သဝီ, ဘီသိၣ်ထၣ်သဝီဒီး ထီးမဲထၣ်သဝီ, ထံသၢလ့သဝီဒီး လ့ခီၣ်ထံးကရူၢ်, ထဲဒၣ်သဝီ, ထံဘံလီၤသဝီ, စၢရံၤကၠိသဝီသ့ၣ်တဖၣ်အံၤအပူၤန့ၣ်လီၤ. လၢကဘီယူၤအတၢ်လဲၤခးလီၤတၢ်အံၤအဃိန့ၣ် ကရူၢ်ခံဘ့ၣ်အံၤ သၢသီအတီၢ်ပူၤ ကမျၢၢ်သံသၢဂၤအကျါ ပၣ်ဃုာ်ဝဲဒီးဖိသၣ် 6 နံၣ်တဂၤ, ဒီးဘၣ်ဒိဘၣ်ထံးဝဲ နးနးကျံၤကျံၤလွံၢ်ဂၤ ဘၣ်ဟဲအိၣ်ထီၣ်ဝဲဒ်အံၤလီၤန့ၣ် တၢ်သ့ၣ်ညါဘၣ်န့ၣ်လီၤ. တကးဒံးဘၣ် ကမျၢၢ်သံဘၣ်ဒိဘၣ်ထံးအမဲာ်ညါ ကမျၢၢ်ဟံၣ်ဃီတၢ်သူၣ်ထီၣ် 56 ဖျၢၣ်, သီခါဖၠၣ်တၢ်သူၣ်ထီၣ်ခံဖျၢၣ်ဒီး သိလ့ၣ်တခိၣ်ဘၣ်ဒိဘၣ်ထံးဟးဂီၤဝဲအသိး ဆၣ်ဖိကီၢ်ဖိတၢ်ဖိတၢ်လံၤသ့ၣ်တဖၣ်စ့ၢ်ကီး သံဝဲအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်အသိး တၢ်သ့ၣ်ညါဘၣ်န့ၣ်လီၤ. KNU သုးက့ယဲၢ်တၢ်ပၢဟီၣ်ကဝီၤအပူၤ လၢကထီၣ်ဒိၣ်စိမၤန့ၢ်က့ၤ တၢ်လီၢ်လၢအဘၣ်ဟ့ၣ်ဃာ်ဝဲသးသ့ၣ်တဖၣ်အံၤအဂီၢ် စးထီၣ်လါမ့ၤ ပယီၤသုးအံၤ သူဝဲဒၣ်အဂံၢ်အဘါ အါအါဂီၢ်အမဲာ်ညါ စ့ၢ်ကီး သူစ့ၢ်ကီးဝဲ တၢ်ဟူးတၢ်ဂဲၤလၢကလံၤကျါအိၣ်ဝဲကိးမုၢ်နံၤဒဲးအဂ့ၢ် အဆၢတတဲာ်ဘၣ်အသိးန့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးစးထီၣ်လၢပယီၤသုး အတၢ်ဟဲထီၣ်ဟူးဂဲၤလၢ 3 လါဘျဲၣ်အတီၢ်ပူၤအံၤ ကမျၢၢ်သံဘၣ်ဒိဘၣ်ထံး တၢ်ဟးဂူာ်ဟးဂီၤကဲထီၣ် မ့ၢ်အိၣ်ဘၣ်ဆၣ် စးထီၣ်ဖဲလါအီကူးထီၣ်အံၤန့ၣ် လီၢ်ကဝီၤကမျၢၢ်လၢအိၣ်ဘူးလိာ်သးဒီးပယီၤသုး လဲၤထီၣ်ဟူးဂဲၤလီၢ်အခိၣ်အဃၢၤတဖၣ်အမဲာ်ညါ ကမျၢၢ်လၢအိၣ်စီၤစုၤယံၤဒီးအဝဲသ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဝဲ တၢ်သံ တၢ်ဘၣ်ဒိဘၣ်ထံးဟဲအိၣ်ထီၣ်ဝဲတပယူာ်ဃီအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. တကီၢ်ခါခဲအံၤ ပယီၤသုးလၢအတုၤအိၣ်ဖဲကတၢၢ်တံၢ်ကရူၢ်ပူၤအံၤတဖၣ် ဒီး ကညီ ဟီၣ်ကဝီၤကညီ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်အဘၢၣ်စၢၤ ဒုးယၤတၢ်ဖ့ၣ်ဆၢ ဆဲးကဲထီၣ်ဒံးဝဲလၢ ခံခီခံကပၤအဘၢၣ်စၢၤ ကိးမုၢ်နံၤဒဲးဃၣ်ဃၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ခဲအံၤ ပကလဲၤဆူတၢ်ကစီၣ်ခံယုၢ်တယုၢ်ဖိနီၤ. လါအီကူးထီၣ်ဝဲအသီ 10 နီၤ 2026 နံၣ် KNU လီၢ်ခၢၣ်သး KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢနီၤ ဟီၣ်ကဝီၤချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်အပူၤဖဲ 2026 နံၣ် လါအီကူးထီၣ် 6 သီအနံၤန့ၣ် သုးမီၤစိရိၤအသုးထံ ခလရ 60 သုးဖိ မျိုးမင်းဦး ဒီးဖဲလါအီကူးထီၣ် 9 သီအနံၤ သုးရ့ၣ် ခလရ 596 သုးဖိ တဂၤနီၤ မိၢ်အ့ ခံ သုးဖိမံခၣ်ဒီး သၢ သုးဖိယဲၢ်မ့ၢ်အီၤသ့ၣ်တဖၣ် ဟဲက့ၤဟ့ၣ်လီၤအသးဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့သၢသုးရ့ၣ်ခွံအအိၣ်န့ၣ် တၢ်သ့ၣ်ညါဘၣ်န့ၣ်လီၤ. သုးဖိ မျိုးမင်းဦး န့ၣ် ဟဲက့ၤဟ့ၣ်လီၤသးကတီၢ် ဟဲက့ၤစိာ်ဃုာ်ဝဲဒီး MA4 တခိၣ် 40 မမ ကျိချံ 11 ဖျၢၣ် ကျိသၣ်ဒၢသၢဘ့ၣ်ဒီး ယဲၢ်ဖီယဲၢ်ဃု ကျိသၣ်ချံ 303 ဖျၢၣ်န့ၣ်လီၤ. သုးမီၤစိရိၤသုးဖိလွံၢ်ဂၤ အတၢ်ဟဲက့ၤဟ့ၣ်လီၤသးအံၤ သ့ၣ်ညါဝဲလၢတၢ်မ့ၢ်တၢ်တီတအိၣ်ဒီး အိၣ်လၢသုးမီၤစိရိၤအတၢ်ပၢဖီလာ်အဃိ ဟဲက့ၤဟ့ၣ်လီၤကွံာ်အသးဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ် 9 အအိၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢသုးမီၤစိရိၤ အသုးလၢအအဲၣ်ဒိးကဲသုး ပှၤထၢန့ၢ်ဆူၣ်အီၤဒီး မၢန့ၢ်ဆူၣ်အကဲထီၣ်ကဲသုး သုးဖိတဖၣ် သုးမုၢ်သံၣ်ဘိခဲလၢာ်ကပူၤဖျဲးဒီး သးသမူတၢ်ဘံၣ်တၢ်ဘၢဒီး ခါလၢကဟဲတၢ်ဒီသဒၢအဂီၢ် ဟ့ၣ်သဆၣ်ဟ့ၣ်သခူထီၣ်သုးမီၤစိရိၤသုးလၢအအိၣ်ဘူးတဖၣ်လၢကဟဲက့ၤဟ့ၣ်လီၤအသးအဂီၢ်န့ၣ် သ့ၣ်ညါဘၣ်တပံၤဃီန့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ တၢ်ကစီၣ်ဖိ ဒုးကအိၣ်ဒၣ်ထဲန့ၣ်လီၤ. တၢ်ဘျုး.